ဘၣ်ဒိတၢ်မူဘ့ၣ် စၢန့ၣ်ဖးကံမဲ ကဲလီၤဟးဘျီယဲမုာ်လီၤ မုၢ်ကိးဟဲအိၣ်ကိးဘၣ်ဒီဒူၣ် လီၤဆီသးပၢ်ဒီး မၤမဲာ်နီၤ, ဟဲက့ၤဟးဘျီယဲမုာ်ယဲနီၤ, ဒီးလီၤတံၢ်ဝဲ, ထံၣ်ဘၣ်ယၤသးခုယဲမ့ၢ်ဧါ, သးခု သးခု, လီၤ တံၢ်ဧါ, လီၤတံၢ်, သးဖှံ, သးခု, မ့ၢ်တိၢ်နီၣ်စီၤကးဒ်လိၣ်တဲလၢၤဘၣ်နီၤ, သးမဲာ် သးမဲာ်ဟါ, ကိးဘိတဝဲ, ကိးဘျီ ကိးဘိ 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 မ့မ့ၢ်မ့ၢ်, ပပဘိန့ၣ် တံၤတံၤ, ဖိဒိၣ်, လံနီၤပာ်တဲနီၤ, အိၣ်လၢညါယဲအံၤလီၤ. ဘၣ်ဘိလီၤန့ၣ်, ခဲနွံဘၣ်ယၤလံနီၤ, ခဲနွံဘၣ်နၤ, မၤစၢၤတၢ်ဘၣ်, မၤစၢၤတၢ်ဘၣ်, စၢၤတၢ်ဘၣ်လဲၣ် အကဲတၢ်ဘၣ်လီၤဘၣ်အံၤဒီး, မ့ၢ်လဲၤဖီဆိန့ၣ်ယၤခီနီၤ ကဲတၢ်ဘၣ်လီၤဘၣ်အံၤဒီးန့ၣ်, တဟးခံဖျၢၣ်ခံဖျၢၣ်နီၤ တနွံခံဖျၢၣ်, တဖျၢၣ်န့ၣ်ဘျီယဲ, ဖျၢၣ်က့ၤလၢ, မ့ၢ်မၤညါဒီးလဲၣ်, မ့ၢ်မၤသၢလၢညါဒီး မၤလၢညါခံဖျၢၣ်ဒီး ညါလၢန့ၣ်တအိၣ်ဘၣ်လီၤ, အိၣ်ဘၣ်, အကမ့ၢ်သရၣ်မုၢ်သီက့ၤလီၤမ့ၢ်ဧါ, သရၣ်မုၢ်သီက့ၤလီၤဒီး မ့ၢ်လဲၤတုၤလၢသ့ၣ်ညါ, အဝဲလဲၤလၢကစၢ်တၢ်ဂ့ၢ်တၢ်ကျိၤ, ဒီးမၤယၤ, ဆံးလီၤ, ခဲမုၢ်ဆ့ၣ်ခဲဆ့ၣ်, လီၤမုၢ်မး, တၢ်မုၢ်တကိး, ပကၢ်လံ ယဖိမုၣ်ဒိၣ်တဂၤန့ၣ် တဟဲယံၤတဘၣ်, မ့ၢ်ဟဲဒ် အီၣ်တဆီပယၤဒဲး, လီၤကပၤနီၤ, ပၢ်ဝံၤအထၢၣ်, မ့ၢ်ဘၣ် ဂဲၤလိာ်ကွဲလၢသးလီၤ, ဒီဘိလၢပှၤဟံၣ်လဲၣ်အံၤ, ဒီးလၢအစံးတကျဲဘၣ် ဟးဝံလီၤဖံဖၢၣ်ယဲ, ဒီးအဘြဲက့ၤနၤ ကွံစံနၤ, သ့ၣ်ညါယၤထၢန့ၣ်တၢ်ဘိလီၤယၤန့ၣ် ဖးနၤယံၤလီၤ, အိၣ်ဝံနၤလဲၣ် အိၣ်ဝံပှၤဖိသၣ်ဖံဖၢၣ်လီၤဒီး, စီၤကၤမ့ၢ်တိၢ်နီၣ်လၢ, လီၤလၢလဲၤအိၣ်လီၤ စီၤကၤမ့ၢ်တိၢ်နီၣ် ကသ့ၣ်ညါထီၣ်မဲာ်ယၤဒီး, ထံၣ်ဝဲ ထံၣ်ဝဲ, အဖိပှဲၤလံလဲၣ်, စီၤကၤဖိထံၣ်လံ, တၢ်မၤအဲၣ်ဖျဲၣ်ယဲလၢညါတီၤ ခဲအဲၣ်လၢၤဘၣ်နီၤ, အကဲယဖိလီၤတအဲၣ်လၢၤယၤလီၤ, ယဖိလီၤဘၣ်, လၢညါန့ၣ် Facebook သ့ၣ်ညါမး, အ Facebook ခဲဒ်သ့ၣ်ညါလၢၤဘၣ်နီၤ, ကွဲးနီၣ်န့ၢ်ဝဲယဲပကအဲၣ်ဒၣ်ယၤ, အမ့ၢ်ထံၣ်လီၤယဂီၢ်န့ၣ် အသ့ၣ်ညါမး တၢ်အဲၣ်တၢ်ယၤလီၤ, မ့ၢ်စီၤကၤန့ၣ် ဝဲဟဲက့ၤထံၣ်လိာ်သးဒီးထီၣ်မဲာ်နၤ မုာ်သ့နၤ, ဝဲဒိးန့ၣ်ထီၣ်မဲာ်ဂီၤလဲၤလၢ်လၢထီၣ်မဲာ်ယိၤလီၤဒ်မးမးအံၤလီၤ, ဘၣ်ဒီးထီၣ်မဲာ်သးပ့ၤနီၣ်ဝဲတဲဃာ်လၢညါ, သုယံၤအကသးပ့ၤနီၣ်ဝဲဒ်, တၢ်တမၢမး တၢ်ဟ့ၣ်ယၤတက့တမၢမး, လၢကၠီၤတကးတိ, လၢကၠီၤတကးတိဒီးက့တမၢ တၢ်ဟ့ၣ်ယၤမး, ဟဲက့ၤလီၤတုၤလီၤယသးခုယံၤ, နၢ်ဟူဒ်ဂီၤန့ၣ်ဒၣ်ရဲ, နၢ်ဟူဒ်ဂီၤန့ၣ် ဒၣ်ရဲလီၤ က့တမၢဒီး လၢကၠီၤတကးတိဒီး